ဆၢကတီၢ်နၣ်ရံၣ်န့ၣ် စံးဘျုးကစၢ်ယွၤအဘျုးဖှိၣ်ဒိၣ်မး လၢပပၢၢ်ထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါ, ဒီးပပၢၢ်ထီၣ်ဟ့ၣ်ပှၤတၢ်မူအသါ, ဒီးလၢပကဘူၣ်သကိးဘါဘၣ်ယွၤလၢပကလဲၤဘၣ်ဒံးတၢ်အဃိသတး ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးလီၤ. စံးဘျုးဘၣ်ပစီၤထံသီတၢ်အိၣ်ဖှိၣ် စးထီၣ်လၢပတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သူၣ်က့သးပှၢ် သူၣ်စၢ်သးဘီၣ် ဖိဒံဖိသၣ်ကိးဂၤဒဲး လၢဟ့ၣ်ဒံးယၤတၢ်ဆၢကတီၢ်အဃိသတးဒီး ပစံးဘျုးဘၣ်သုကိးဂၤဒဲးစ့ၢ်ကီးန့ၣ်လီၤ. မုၢ်ဂီၤနၣ်ရံၣ်အံၤ ယသးအိၣ်ဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်လီၤသကိးပသးလၢတၢ်ဂ့ၢ်ခိၣ်တီန့ၣ် မ့ၢ်ဝဲဒၣ် ယွၤအတၢ်ခ့တၢ်ပှၤ, ယွၤအတၢ်ခ့တၢ်ပှၤလီၤ. ပတဲလၢပကပိာ်ကစၢ်အခံ, ဒီးပတဲလၢပကမၤတၢ်ခ့တၢ်ပှၤတၢ်ဖံးတၢ်မၤန့ၣ်န့ၣ် ပကအိၣ်ဒီးထူၣ်စုညါ အတၢ်ယိးတဂၤတမံၤတဂၤတမံၤစ့ၢ်ကီးလီၤ. တဘျီန့ၣ် ပိာ်မုၣ်အိၣ်တဂၤလီၤ. အဝဲအိၣ်ဒီးအတၢ်ကိၢ်တၢ်ဂီၤသ့ၣ်တဖၣ်, ဒီးတဲသးပိာ်ကစၢ်အခံလီၤ. ဒီးအိၣ်ဒီးအတၢ်ဝံတၢ်ယိးလၢအဃၢသ့ၣ်တဖၣ်, ဒီးအဝဲဃ့ဘါထုကဖၣ်လၢကစၢ်ယွၤန့ၣ် ကစၢ်ယွၤဧၢ, ယတၢ်ဝံတၢ်ယိးသ့ၣ်တဖၣ်အံၤန့ၣ်န့ၣ် မၤဖှံလီၤန့ၢ်ယၤ, မၤဟါမၢ်န့ၢ်ယၤ, ဘါထုကဖၣ်ထီဘိထီဘိလီၤ. လၢသးတၢ်ဝံတၢ်ယိးသ့ၣ်တဖၣ်ကဖှံလီၤ. ဒီးသးဘါထုကဖၣ်ဒီးတနၤန့ၣ် လၢသးတၢ်ထုကဖၣ်အပူၤန့ၣ် သးထံၣ်မှံဒီးသးထံၣ်ကစၢ်ယ့ၣ်ၡူးခရံာ် ကးဆ့ဖးဝါ, တဲနကပိာ်ယခံဘၣ်. ဒီးတဲမ့ၢ်ယကပိာ်နခံ, ဒီးဖဲန့ၣ်န့ၣ် တဲဟဲပိာ်သးခံ, သးလဲၤပိာ်ကစၢ်ယ့ၣ်ၡူးခရံာ်အခံတဘျီဃီန့ၣ်န့ၣ် လဲၤပျးသးလၢ ကိၢ်တၢ်ဖးဒိၣ်တခါအပူၤ, ကိၢ်တၢ်ဖးဒိၣ်တခါအပူၤန့ၣ်န့ၣ် တဲဖိမုၣ်ဧၢ, ဃုထၢထူၣ်စုညါလၢနဂီၢ်တဘိလၢနကပိာ်ယခံ, တဲဒၣ်သးကွၢ်ထူၣ်စုညါ တနီၤနီၤဃၢပသ့လီၤ, နလဲၤဖီၣ်မးတဃုဘၣ်. တနီၤနီၤန့ၣ် အိၣ်လၢအထီ, အိၣ်လၢအဖုၣ်, အိၣ်လၢအဒိၣ်, ထူၣ်စုညါအိၣ်ကလုာ်ကလုာ် လၢသးကဘၣ်ဃုထၢလီၤ. ဒီးကစၢ်ခရံာ်တဲနကပိာ်ယခံန့ၣ် နတဃုထၢထူၣ်စုညါဒုးတသ့ဘၣ်. တဲဒၣ်လီၤ, လၢတၢ်တသ့တဘၣ်အပူၤန့ၣ် သးလဲၤဃုထူၣ်စုညါလၢအဆံးကတၢၢ် အဖှံကတၢၢ်တဘိ, သနာ်က့ဒီးထူၣ်စုညါလၢအဆံးကတၢၢ်အဖှံကတၢၢ်နာ်က့န့ၣ် အိၣ်ဒီးအတယၢၢ်အဃၢလၢသးဂီၢ်ဒိၣ်မးလီၤ. တဘျီဃီန့ၣ်န့ၣ် ကစၢ်ခရံာ်တဲဒၣ်နဃုထၢဝံၤလံဧါ. အဝဲအံၤန့ၣ်န့ၣ် မ့ၢ်နတၢ်န့ၢ်သါလၢနကပိာ်ယခံ, ဒီးယကအိၣ်ဒီးနၤ, မ့ၢ်တၢ်လၤကပီၤလၢနသးသမူအတၢ်လဲၤပူၤစ့ၢ်ကီးန့ၣ်လီၤ. ပဝဲသ့ၣ်တဖၣ် တဂၤဘၣ်တဂၤ ပအိၣ်ဒီးထူၣ်စုညါလၢအဃၢ တဂၤတမံၤတဂၤတမံၤစ့ၢ်ကီးလီၤ. အဃိသတးဒီးကစၢ်ခရံာ်တဲဒၣ် ပမ့ၢ်မိၢ်ပိာ်သးလၢခံတဂၤဒီး မ်ဟံးထီၣ်ထူၣ်စုညါနီၤ, ပဘၣ်ဟံးထီၣ်ကွံာ် ကစၢ်ထူၣ်စုညါလၢပကဘၣ်ပိာ်ကစၢ်ခရံာ်အခံလီၤ. အဃိသတးဒီး လၢကစၢ်ယွၤအတၢ်ခ့တၢ်ပှၤ အတၢ်နီၤဖးတၢန့ၣ် မ့ၢ်ဝဲဒၣ် တၢ်ညိကွံာ်သး, တၢ်ညိကွံာ်သး. မ့ၢ်ကဖဲလၢ 1 စီၤပၤ အဆၢဒိၣ် 19 အဆၢဖိ 21 န့ၣ်, ဒီးက့ၤကဒါက့ၤလၢအအိၣ်, ဒီးဟံးန့ၢ်ဂီၤဖံးတဆိ, ဒီးမၤသံအီၤ, ခီဖျိအညၣ်လၢဂီၤဖံးအဃၢၤအဃိာ်, ဒီးဟ့ၣ်လီၤပှၤဂီၢ်မုၢ်, ဒီးအဝဲသ့ၣ်အီၣ်ဝဲ, ဒီးဂဲၤဆၢထၢၣ်ဒီးလူၤပိာ်စီၤအ့လံယၤအခံ, ဒီးမၤအခ့အပှၤတၢ်လီၤ. ပမ့ၢ်ကွၢ် စီၤအၤလံၤၡါ အဝဲမ့ၢ်ပှၤလၢအခု, ဒီးပမ့ၢ်တဲဖဲန့ၣ် ပှၤလၢမ့ၢ်ထူစံာ်အဆၢကတီၢ်, သနာ်က့ဒီးတုၤလၢဝံအ့လံယၤ ကွံာ်ဃီအညၣ်န့ၣ်န့ၣ်, အဝဲဟံးန့ၢ်အယၣ် တူၢ်လိာ်ဝဲဒၣ် လၢတၢ်သးခု လၢကမၤကစၢ်တၢ်ခ့တၢ်ပှၤတၢ်ဖံးတၢ်မၤလီၤ. အဝဲ ကဘၣ်ဆိးကဲကွံာ်တၢ်တမံၤဘၣ်တမံၤ လၢအပာ်လုၢ်ပာ်ပှ့ၤဝဲန့ၣ်လီၤ. ဒီးလၢယဖး minister အခီပညီန့ၣ်န့ၣ် ပာ်ဖျါဝဲဒၣ် to attend တၢ်အိၣ်စဲဘူးဒီးကစၢ်, ဒ်န့ၣ်အသိးတဲဒၣ် to contribute to ခီပညီန့ၣ်န့ၣ် ကဲထီၣ်တၢ်ဘျုးတၢ်ဖှိၣ်တၢ်မၤစၢၤလၢတၢ်ပိာ်ကစၢ်အခံ, ဒ်သိး to serve, to follow ပဘၣ်မၤတၢ်ခ့တၢ်ပှၤတၢ်ဖံးတၢ်မၤဒီးပိာ်ဒီးကစၢ်အခံလီၤ. ဝံအၤလံၤၡါ အဝဲပိာ်ထီၣ် ဝံအ့လံယၤအခံလၢတၢ်သးခုလီၤ. အဃိသတးဒီး လၢတၢ်ဆီၣ်လီၤအသးအပူၤလီၤ. ဖဲန့ၣ်န့ၣ် အဝဲဟဲက့ၤ ကယဲၢ်တၢ်လၢအိၣ်ဒီးသ့ၣ်တဖၣ်န့ၣ် ပမ့ၢ်တဲန့ၣ်န့ၣ် ဟ့ၣ်လီၤကွံာ်ဝဲဒၣ်, ဒီးဖဲန့ၣ်န့ၣ် အဝဲမ့ၢ်ပှၤတဂၤလၢ ဆီၣ်လီၤအသး ဒီးသးတီလၢတၢ်ဖံးတၢ်မၤ မ့ၢ်ပှၤလၢအမၤတၢ်ဂ့ၤလီၤ. ဒ်သိးတဲဒၣ် say goodbye နီၤ, အမ့ၢ်န့ၣ် အဝဲပာ်တ့ၢ်ကွံာ်ဝဲဒၣ်အတၢ်ဖံးတၢ်မၤသ့ၣ်တဖၣ်, ပဝဲသ့ၣ်တဖၣ်န့ၣ်န့ၣ် ပအိၣ်ဒီးဟီၣ်ခိၣ် အတၢ်ထုးဃၢဂၤမံၤဂၤမံၤ သနာ်က့ဒီးတုၤလၢအဝဲကပိာ်အကစၢ်အခံန့ၣ်န့ၣ် ပာ်တ့ၢ်ကွံာ်တၢ်ခဲလၢာ်ခဲဆ့, ဒီးလၢပာ်တ့ၢ်ကွံာ်ဟီၣ်ခိၣ်တၢ်ထုးဃၢ, ဒီးပိာ်ထီၣ်ကစၢ်ယွၤအခံလီၤ. ဒ်သိးန့ၣ်တဲဒၣ် သၢသဖျိနီၤ, ဒွဲၣ်ကွံာ်ဝဲဒၣ် အတၢ်ပီးတၢ်လီလၢတၢ်ထဲးတၢ် တၢ်ထူစံာ်တၢ်ပသ့ၣ်တဖၣ် ဒွဲၣ်ကွံာ်ဝဲဒၣ်, အဝဲပာ်က့ၤဝဲဒၣ်တၢ်အကါဒိၣ်ကတၢၢ်န့ၣ်မ့ၢ်ဒၣ် ကစၢ်ယွၤတၢ်ဖံးတၢ်မၤ တၢ်ပိာ်ကစၢ်အခံလီၤ. အဝဲဃုထၢကျဲလၢအကီအခဲ လၢကပိာ်ကစၢ်အခံလီၤ. ဝံအ့လံယၤဘၣ်ကွၢ်ဆၢၣ်မဲာ်ဒီးတၢ်တာ်တၢ်သ့ၣ်တဖၣ်အါမး အဝဲသ့ၣ်ညါဝဲဒၣ်. အဃိသတးဒီးကျဲလၢအကီဝဲအံၤန့ၣ်န့ၣ် အဝဲဃုထၢဝဲဒၣ်, ဒီးမ့ၢ်ကျဲလၢအကီ, မ့ၢ်ကျဲလၢအိၣ်ဒီးတၢ်သူၣ်လီၤဘှံးသးလီၤတီၤ, ကျဲလၢအိၣ်ဒီးမဲာ်ထံမဲာ်နိ သနာ်က့ဒီး ပထံၣ်ဘၣ်လၢဝံအ့လံၡါ ဃုထၢပိာ်ထီၣ်ဝဲန့ၣ်န့ၣ် ပှဲၤမးဒီးတၢ်သးခု လၢတၢ်စူၢ်တၢ်နာ်အဂၢၢ်အကျၢၤလီၤ. ဖဲလၢအဝဲဃ့ဝဲဒၣ် နသးခံစးကလီၤလၢလိၤန့ၣ် ပထံၣ်ဘၣ်ဖဲ ဝံအ့လံယၤန့ၣ် မၤတၢ်လီၤလးနွံမံၤ, ဒီးမ့မ့ၢ်လၢစီၤအ့လံၡါန့ၣ်န့ၣ် ဝံအ့လံၡါန့ၣ် မၤတၢ်လီၤလးတစှၤန့ၢ်ဘၣ် 14 မံၤဘၣ်. တၢ်ကီတၢ်ခဲအိၣ်အါမးသနာ်က့ဒီး လၢတၢ်ညၢကွံာ်သး တၢ်ပိာ်ကစၢ်ခံ ဒ်ကစၢ်တၢ်ခ့တၢ်ပှၤတၢ်ဖံးတၢ်မၤအသိးန့ၣ် ကစၢ်ယွၤအလၤကပီၤအိၣ်ထီၣ် လၢအတၢ်ညၢကွံာ်သး လၢတၢ်ပိာ်ထီၣ်ကစၢ်ခံန့ၣ်လီၤ. ခံဘီတဘီန့ၣ်န့ၣ် မ့ၢ်တၢ်မၤလၢအဂ့ၤလီၤ. မ့ၢ်တၢ်မၤလၢအဂ့ၤလီၤ. 1 တံၤမသ့း အဆၢဒိၣ် 3 အဆၢဖိ 1 န့ၣ် တၢ်ကတိၤလၢမ့ၢ်အတီတထံၣ်မ့ၢ်အအံၤ, ပှၤတဂၤဂၤမ့ၢ်ဆၢကဲထီၣ်လၢပှၤကွၢ်တၢ်ဒီး မ့ၢ်အဆၢမၤတၢ်လၢအဂ့ၤတမံၤလီၤ. အဝဲအံၤန့ၣ် စီၤပီလူးသိၣ်လိစီၤတံၤမသ့း လၢ နဆၢမၤတၢ်ဝဲန့ၣ်န့ၣ် မ့ၢ်တၢ်မၤလၢအဂ့ၤတမံၤလီၤ. ဒီးကလီၤဝါတဲ noble task ခီမ့ၢ်တၢ်မၤလၢအမြင့်မြတ် လၢကစၢ်ယွၤအဂီၢ်ဝဲန့ၣ်န့ၣ် အိၣ်ဒီးတၢ်ကီတၢ်ခဲ သနာ်က့ဒီးမ့ၢ်တၢ်မၤလၢအိၣ်ဒီးအတၢ်ဂ့ၤတၢ်ဝါ အိၣ်အါမးစ့ၢ်ကီးလီၤ. ပှၤကွၢ်သိတဂၤန့ၣ် အဝဲကဘၣ်ဟ့ၣ်လီၤကွံာ်အသးသမူလၢအသိအဂီၢ်န့ၣ်လီၤ. ဖဲတံတူးအဆၢဒိၣ် 3 အဆၢဖိ 8, တၢ်ကတိၤဝဲန့ၣ် မ့ၢ်အမ့ၢ်အတီ, ဒီးလၢတၢ်န့ၣ်တဖၣ်အဂ့ၢ်အကျိၤ ယသးအိၣ်လၢ နကစံၣ်တဲၤတဲလီၤသပှၢ်ပှၢ်တထံၣ်ဃီ, ဒ်သိးပှၤလၢအစူၢ်က့ၤနာ်က့ၤယွၤတဖၣ် ကပလီၢ်အသးလၢအကမၤတၢ်ဂ့ၤတဘိယူၢ်ဃီန့ၣ်လီၤ. တၢ်န့ၣ်တဖၣ် မ့ၢ်တၢ်အဂ့ၤအဘၣ်, ဒီးမ့ၢ်တၢ်ဘျုးအဖှိၣ်လၢ ပှၤကညီအဂီၢ်လီၤ. အဝဲအံၤန့ၣ် လၢပလံာ်စီဆှံတတီၤန့ၣ်န့ၣ် တၢ်မၤအဂ့ၤ တဲဒၣ် overseer ပှၤလၢကွၢ်ထွဲသူၣ်ဂ့ၤသးကျိၤဒီးတီခိၣ်ရိၣ်မဲ လၢသူၣ်ဂ့ၤသးကျိၤတဖၣ်, ဒ်န့ၣ်အသိးတၢ်မၤလၢအဂ့ၤ လၢတၢ်အိၣ်မူသကဲးပဝး လၢတၢ်ဖံးတၢ်မၤ တမံၤဘၣ်တမံၤစ့ၢ်ကီးန့ၣ်လီၤ. မုၢ်မဆါတနံၤညါအံၤ ပတၢ်အိၣ်ဖှိၣ်သ့ၣ်တဖၣ်န့ၣ် တနီၤနီၤဘၣ်လီၤမုၢ်ပြံပြါ, ဒီးပထံၣ်ဘၣ်လၢတၢ်အိၣ်ဖှိၣ်သရၣ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဂဲၤလိာ်ပာ်ဖှိၣ်, ဂဲၤလိာ်လၢကထံၣ်လိာ်ဘၣ်ပသးအဂ့ၤကတၢၢ်လီၤ. တဘျီန့ၣ် ပသရၣ်ဒိၣ်စီၤလမိၣ်အူ အဝဲကွဲးဒၣ် ဘၣ်ဃးဒီး တဲဒၣ် ပှၤတဂၤန့ၣ်န့ၣ် သးကလဲၤလၢ တၢ်လီၢ်အဂၤတတီၤ ကဘၣ်လဲၤခီပှၢ်ယဲလီၤ. အဝဲလဲၤနီၣ်ထီၣ်အလံာ်, နီၣ်ထီၣ်အလံာ်ဒီး ဖဲန့ၣ်န့ၣ် နီၣ်ထီၣ်ဝဲဒၣ်အလံာ်တတီၤဒီး အဒိတပာ်ဘၣ်, အဒိတပာ်လၢကၠံာ်လီၤမ့တမ့ၢ်န့ၣ် ဝးတပာ်ဘၣ်အဃိသတးန့ၣ် အနီၢ်ခံဒ်န့ၣ် နီၣ်ဝဲဒၣ်အစ့ၣ်တသ့ပျ့ၤဘၣ်. အဃိသတးဒီးအဝဲပာ်တ့ၢ်ဝဲဒၣ် အလံာ်တခိၣ် အနီၢ်လံာ်တခိၣ်, ဒီးအဝဲလဲၤလၢပှၢ်ကျါဒီးဟးဃုဝဲဒၣ် လၢပှၤကနီၣ်လံာ်, ဟးဃုဝဲဒၣ်သ့ၣ်လၢအဂ့ၤလၢအဝဲအဂီၢ်တဘိလီၤ. မ့တမ့ၢ်ဝး, ဒီးဖဲလဲၤဝဲအဆၢကတီၢ်န့ၣ်န့ၣ် တဲဒၣ် လံာ်ပအီ, လံာ်ပအီတဒုအိၣ်လၢသ့ၣ်ခံကွၢ်ဝဲဒၣ်, အါ လံာ်တခိၣ်မတၤမၤတအိၣ်ဘၣ်, အဝဲဟဲတဘျီဃီဂဲၤကလံာ်, ဂဲၤကလံာ်ဝဲဒၣ်လၢလံာ်တခါန့ၣ် အဖီခိၣ်ဘီဟးဃ့ၢ်သူၣ်ခုသးခု, ဒ်န့ၣ်အသိးစီၤဘၣ်ဃးတဘ့ၣ်စ့ၢ်ကီးလီၤ. လၢလံာ်အဖီခိၣ်တအိၣ်ဘၣ် အဝဲဟဲနုာ်အါဃုာ်ယံၤဝံၤဝီၤလၢလံာ်ဝဲဒီးဖီခိၣ်, ဒီး ဒိကိတဘ့ၣ်ကွၢ်ဒီးလီၤ, ဒိကိတဘ့ၣ်ကွၢ်ဒီးဘီဃီ, အဝဲဟဲလၢလံာ်အံၤန့ၣ်ဖီခိၣ်ဒီးဖဲန့ၣ် လံာ်ပအီဒီးဃ့ၢ်ဝံၤဃ့ၢ်ဝီၤ, စီၤဘၣ်ဃးဒီးယံၤဝံၤဝီၤလၢဖဲန့ၣ်, ဒိကိန့ၣ်မၤကလုၢ် တၢ်, တၢ်, ဒိကိန့ၣ်မၤကလုၢ်လီၤ. ဒိကိမၤကလုၢ်ဘီဃီန့ၣ်န့ၣ် လံာ်တခိၣ်နွါခံဒုနာ်က့လီၤ, ဆိကမိၣ်သးလၢအကစၢ်နီၣ်ထီၣ်အီၤ, အဝဲသ့ၣ်လဲၤတၢ်လီၤ. ဒီးပှၤလၢနီၣ်ထီၣ်အီၤန့ၣ်မ့ၢ်ဒီးလံာ်ပအီ, စီၤဘၣ်ဃး ဒီးဒိကိလီၤ. အါ, လံာ်တခိၣ်လဲၤလဲၤလဲၤဘီ အကစၢ်ဟဲက့ၤတုၤတထံၣ်ဝဲဒၣ် အလံာ်တခိၣ်ဘၣ်, အလံာ်တခိၣ်တုၤဖးယံၤဃ့ၢ်လဲၤလဲၤလဲၤလီၤဝဲဒ်န့ၣ်, တဲဒၣ် လီၤတြဲၤလၢတြီလာ်လီၤ. မုၢ်မဆါတနံၤညါအံၤ တၢ်ကဲခိၣ်ကဲနၢ်, ဒီးဒ်န့ၣ်အသိးလၢတၢ်လီၤမုၢ်ပြံပြါမ့ၢ်ဂ့ၤ လၢတၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤဒ်န့ၣ်, တၢ်အဲၣ်ဒိးဟဲနုာ်အိၣ်အါမး, ဒီးတၢ်သဘံၣ်သဘုၣ်သ့ၣ်တဖၣ် အကလုၢ်တၢ်ကသီၣ်အိၣ်အါမးစ့ၢ်ကီးလီၤ. အဃိသတးဒီးတနံၤညါအံၤ လၢစီၤပီလူးဟ့ၣ်ပလီၢ်ဝဲဒၣ်ပှၤ ဒ် ကျီၢ်သ့ၣ်တဖၣ်အသိးန့ၣ်န့ၣ် ဒီးအဝဲသ့ၣ်ကဘၣ်ကနၣ် တၢ်ကစၢ်ကလုၢ်လီၤတံၢ်လီၤဆဲး, ဒ်န့ၣ်အသိး ပှၤလၢအကွၢ်တၢ်တဂၤစ့ၢ်ကီးန့ၣ်န့ၣ် ဒီးကဘၣ်ပာ်သူၣ်ပာ်သး လၢတၢ်ဖံးတၢ်မၤတမံၤအံၤ လၢကဘၣ်ကွၢ်အသိး လၢဟ့ၣ်လီၤကွံာ်အသး လုၢ်ထီၣ်အသး လၢတၢ်မၤတၢ်ခ့ပှၤတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. သၢဘီတဘီန့ၣ်န့ၣ် မ့ၢ်ဝဲဒၣ် ဖဲလၢမ့ၢ်ကပသရၣ်ဖးဖျါထီၣ်ဝဲဒၣ် 2 တံၤမသ့း အဆၢဒိၣ် 1 အဆၢဖိ 12 န့ၣ်လီၤ. မၤသးဒ်န့ၣ်ဒီး ယဘၣ်တၢ်နးတၢ်ဖှီၣ်အံၤတဖၣ်အံၤ, မၤသးဒ်န့ၣ်ဒီး ယဘၣ်တၢ်နးတၢ်ဖှီၣ်တဖၣ်အံၤလီၤ. ဘၣ်ဆၣ်ဒီးယမဲာ်တဆှါဘၣ်. အဂ့ၢ်ဒ်အံၤ, ယစူၢ်က့ၤနာ်က့ၤမတၤမတၤယသ့ၣ်ညါ, ဒီးယနာ်လၢအကပၢၤတၢ်လၢယပၢ်လၢအစုပူၤသ့ဝဲတုၤမုၢ်နံၤတနံၤန့ၣ်လီၤ. အဝဲစ့ၢ်ကီးန့ၣ် ပဘၣ်သ့ၣ်ညါပကစၢ်လီၤ. ပဘၣ်သ့ၣ်ညါပကစၢ်လီၤ. ဒ်မ့ၢ်ကွၢ်စီၤပီလူး အဝဲသ့ၣ်ညါကစၢ်ယွၤလီၤတံၢ်လီၤဆဲး, ဒီးအဝဲပာ်လီၤအသးလၢ ယဂီၢ်ယမူမ့ၢ်ခရံာ်, ဒီးယသ့န့ၣ်မ့ၢ်တၢ်ဘျုး, ယသ့န့ၣ်မ့ၢ်တၢ်မူ. အဃိသတးဒီး လၢပသးသမူအတၢ်လဲၤပူၤန့ၣ် ပဘၣ်သ့ၣ်ညါပကစၢ်လီၤ. ယဘၣ်တၢ်နးတၢ်ဖှီၣ်ထဲလဲၣ်ထဲလဲၣ်ဘၣ်ဆၣ် စီၤပီလူးအိၣ်လၢဃိာ်ပူၤန့ၣ် စံးထီၣ်ပတြၢၤကစၢ်ယွၤ, လၢတၢ်မၤအသးခဲလၢာ်ခဲဆ့ပူၤန့ၣ်န့ၣ် ဂ့ၤဝဲလၢယဂီၢ် လၢယကမၤလိန့ၢ်တၢ်လီၤ. အဃိသတးဒီး ဖဲန့ၣ်န့ၣ် တၢ်အဂံၢ်ထံးအခီၣ်တဃၣ်န့ၣ် မ့ၢ်ပဘၣ်သ့ၣ်ညါကစၢ်လၢပစူၢ်က့ၤနာ်က့ၤအီၤတဂၤလီၤ. ကပၢၤပှၤတုၤလၢမုၢ်တနံၤလီၤ. ဒ်န့ၣ်အသိးကစၢ်တၢ်ကဟဲက့ၤ အဝဲန့ၣ်စ့ၢ်ကီး ပကဘၣ်ပၢၤတံၢ်ဃာ်လၢတၢ်အိၣ်မူသ့ၣ်တဖၣ် လၢပတၢ်စူၢ်တၢ်နာ်လီၤ. ဒ်န့ၣ်အသိး တၢ်သိၣ်လၢနးနးဟူန့ၣ် ဟံးဃာ်လၢကစၢ်ယွၤ, ဟံးဃာ်လၢတၢ်အဲၣ်ကစၢ်အပူၤလီၤ. ပၢၤဃာ်လၢသးစီဆှံလၢအအိၣ်လၢနပူၤလီၤ. မုၢ်မဆါတနံၤအံၤန့ၣ် တၢ်ကွၢ်ဆၢၣ်မဲာ်အိၣ်ကလုာ်ကလုာ်, အဃိသတးဒီး လၢတၢ်မၤအသးပူၤန့ၣ် တၢ်ဘၣ်လီၢ်ဘၣ်စးတအိၣ်ခဲလၢာ်ခဲဆ့ဘၣ်. တၢ်မၤအသးမ့ၢ်ဘၣ်လီၢ်ဘၣ်စးခဲလၢာ်ခဲဆ့မးန့ၣ် တမ့ၢ်တၢ်သးခုကစီၣ်ဘၣ်. ပကဘၣ်ဒုးကဲထီၣ်တၢ်ဂ့ၤ ဖဲလၢကစၢ်ပာ်လီၤပှၤလီၢ်လီၤ. ဒ်န့ၣ်အသိးကစၢ်ခရံာ်လိၣ်ဘၣ်လၢပကသ့ၣ်ညါအီၤလီၤ. ဖဲလၢလံာ်မးသဲအဆၢဒိၣ် 16 အဆၢဖိ 18 န့ၣ် ကစၢ်ခရံာ်သံကွၢ်ပျဲၢ်အဘီၣ်သ့ၣ်တဖၣ်, ပှၤတနီၤစံးလၢဝံ, ပှၤတနီၤစံးလၢဝံအ့လံယၤ, သနာ်က့ဒီး လၢဖဲန့ၣ်န့ၣ် စီၤပ့းတရူးအဝဲစံးဆၢဒၣ်, နမ့ၢ်မ့ၣ်ၡံယၤလၢမ့ၢ်ကစၢ်ယ့ၣ်ၡူးခရံာ်လီၤ. ကစၢ်ခရံာ်သးခုဒိၣ်မး, ယကပာ်လီၤ, ယကဆီတလဲက့ၤနမံၤ, ယကပာ်လီၤတၢ်စူၢ်တၢ်နာ်လၢအမ့ၢ်လၢာ်, ဒ်န့ၣ်အသိး အဝဲဒိးန့ၢ်ဘၣ်ယက့ၤနၤမူခိၣ်ဘီမုၢ်နီၣ်ဝံာ်ခံလီၤ. အဃိသတးဒီး ဖဲလၢပသ့ၣ်ညါကစၢ်ခရံာ်န့ၣ် ပသ့ၣ်ညါက့ၤကစၢ်န့ၣ်န့ၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အိၣ်အါမးလီၤ. တၢ်ကွၢ်ဆၢၣ်မဲာ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အိၣ်ဝဲဒၣ်လီၤ. အဃိသတးဒီး ပဘၣ်သ့ၣ်ညါပကစၢ်လီၤ. တဘျီန့ၣ် လၢတၢ်အိၣ်ဖှိၣ်တဖုလီၤ. အဝဲ မၢပှၤဟဲထီၣ်ရူး ထါစံးထီၣ်ပတြၢၤအယုၢ် 23 လီၤ. လၢဖဲန့ၣ်အကါန့ၣ် ပှၤလၢအမံၤဟူသၣ်ဖျါလၢသူၣ်ဝံၣ်သးဆၢတၢ်တဂၤလီၤ. အဝဲဟဲထီၣ်အါရူးဝဲဒၣ် ထါစံးထီၣ်ပတြၢၤ 23 တဘျီဃီန့ၣ် ပှၤဒဲပှၤစု ပှၤသူၣ်ခုသးခု အဝဲတၢ်န့ၣ် သ့ၣ်ညါဝဲဒၣ် ထါစံးထီၣ်ပတြၢၤ 23 ရူးတဘျီဃီန့ၣ် ဒီးတဖျိန့ၣ်န့ၣ် ဖုသးပှၢ်တဂၤ အဝဲဟဲထီၣ်လီၤ. အဝဲဟဲထီၣ်ဝဲဒၣ်ရူးဝဲဒၣ် ထါစံးထီၣ်ပတြၢၤယုၢ် 23 လီၤ. ရူးတခီခီ ဆိကမိၣ်ဝဲအမဲာ်ထံမဲာ်နိလီၤ. ဒီးခီန့ၣ်န့ၣ် အဝဲကလၢၤဘၣ်ဝဲဒၣ်ကစၢ်ယွၤအတၢ်အဲၣ် လၢကစၢ်ယွၤန့ၣ်မ့ၢ်ပှၤကွၢ်သိလီၤ. အဝဲရူးတခီခီ ဆိကမိၣ်ဝဲတခီခီ ဒီးဖဲန့ၣ်န့ၣ် အဝဲရူးလၢတၢ်သူၣ်ကၢ်သးလီၤဒီးမၤသးဒ်သိးပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ် ထံၣ်ဘၣ်လၢယွၤဆိကမိၣ်မၤတၢ် တဘျီဃီန့ၣ်န့ၣ် သရၣ်လၢအပၢၤလီၢ်ဆ့ၣ်နီၤန့ၣ်န့ၣ် တဲဒၣ်ပဖုဝဲအံၤန့ၣ် သ့ၣ်ညါအပှၤကွၢ်သိလီၤ. အဖုဝဲအံၤန့ၣ် သ့ၣ်ညါအပှၤကွၢ်သိလၢအတၢ်ဆှၢအီၤလီၤ. မုၢ်မဆါတနံၤညါအံၤန့ၣ် ပသ့ၣ်ညါကစၢ်ယွၤအကလုၢ်ကထါတကးဘၣ်, ပကဘၣ်သ့ၣ်ညါပှၤကွၢ်သိကစၢ် လၢအဆှၢပှၤ တုၤလၢတၢ်လၢတၢ်ပှဲၤ အဃိသတးဒီး ပကဘၣ်သ့ၣ်ညါပကစၢ် လၢပစူၢ်က့ၤနာ်က့ၤအီၤ တုၤလၢမုၢ်နံၤအတၢ်လၢတၢ်ပှဲၤစ့ၢ်ကီးန့ၣ်လီၤ. ဒီးလၢအကတၢၢ်တဆၢလီၤ. ဘၣ်ကဖဲမးသဲအဆၢဒိၣ် 16 ဆၢဖိ 24 န့ၣ်, တုၤဒုးတစု ယ့ၣ်ၡူးစံးဘၣ်ပျဲၢ်အဘီၣ်, ပှၤမ့ၢ်မိၢ်ပအိၣ်သးလၢယခံတဂၤန့ၣ်, မ်အညိကွံာ်သးဒၣ်ဝဲ, ဒီးဟံးထီၣ်ထူၣ်စုညါ, ဒီးပှ့ၤခံတက့ၢ်. ဟံးထီၣ်ထူၣ်စုညါ, ဒီးပှ့ၤခံတက့ၢ်. ပဝဲပှၤလၢစူၢ်က့ၤနာ်က့ၤတၢ် ကိးဂၤဒဲးန့ၣ် ထူၣ်စုညါအိၣ်ဝဲဒၣ်လီၤ. ထူၣ်စုညါအဃၢအိၣ် အဖှံအိၣ်သနာ်က့ဒီး ထူၣ်စုညါအသိးန့ၣ်န့ၣ် ပကဘၣ်ပ ဝံယိာ်အီၤ လၢပပိာ်ကစၢ်ခရံာ်အခံ ဒီးအဝဲမ့ၢ်တၢ်လၤကပီၤ လၢပတၢ်ပိာ်ကစၢ်ယွၤအခံစ့ၢ်ကီးန့ၣ်လီၤ. တဘျီန့ၣ် မူခိၣ်ကလူးသ့ၣ်တဖၣ် ဟဲလဲၤဆူဟီၣ်ခိၣ် ဟဲက့ၤပာ်ဖျါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. တနီၤနီၤတၢ်သးခု, တနီၤနီၤစ့ၢ်ကီးတၢ်သးအုးအိၣ်လီၤ. လၢအကျါန့ၣ် ကလူးသးစၢ်တဂၤလီၤ. တဲဒၣ်သးလဲၤဆူဟီၣ်ခိၣ်ချၢန့ၣ် သးထံၣ်ဝဲဒၣ်တၢ်လၢအလီၤဆီသၢမံၤလၢသးဂီၢ်လီၤ. တၢတခါန့ၣ်န့ၣ် တဲဒၣ် ပှၤကူၣ်ဘၣ်ကူၣ်သ့တဂၤလီၤ. ခံခါတခါန့ၣ် ပှၤကတိၤတၢ်သ့တဂၤလီၤ. အဝဲကတိၤတၢ်သ့တဘျီခါန့ၣ် ပှၤကနၣ်တဘျီခါန့ၣ် ပှၤကနၣ်မုာ်ဒိၣ်မး, လၢအဝဲအါမ့ၢ်စံၣ်တဲၤတဲလီၤတၢ်စ့ၢ်ကီးန့ၣ် ပှၤကနၣ်မုာ်ဒိၣ်မးလီၤ. ပှၤသၢဂၤတဂၤန့ၣ်န့ၣ် ပှၤတဂၤန့ၣ် အဝဲအတၢ်လၢ်လီၤဆီတအိၣ်ဘၣ်. သနာ်က့ဒီး အဝဲအိၣ်ဒီးတၢ်ဆီၣ်လီၤသး, အိၣ်ဒီးတၢ်မၤဂ့ၤ, တၢ်သးကဆှီ, လၢတနံၤဘၣ်တနံၤ ပှၤမ့ၢ်လိၣ်ဘၣ်အီၤအဆၢကတီၢ်န့ၣ် အဝဲမၤတၢ်ဂ့ၤကတၢၢ်လီၤ. သးထံၣ်ပှၤလီၤဆီသၢဂၤလီၤ. အဃိသတးတဲဒၣ် လၢပှၤသၢဂၤအံၤန့ၣ် လၢကစၢ်ယွၤအမဲာ်ညါန့ၣ်န့ၣ် အိၣ်ဘ့ၣ်ဆ့လီၤ. ယသ့ၣ်ညါလီၤ. မတၤတဂၤန့ၣ် အဲၣ်ယၤလဲၣ်, မတၤတဂၤန့ၣ် ယသ့ၣ်ညါလီၤ. အဝဲကလူးတဂၤန့ၣ် အဲၣ်ဒိးသ့ၣ်ညါဝဲဒၣ်. အဃိသတးတဲဒၣ်လဲၣ် နမ့ၢ်အဲၣ်ဒိးသ့ၣ်ညါပှၤသၢဂၤအံၤန့ၣ်န့ၣ် မ့ၢ်မတၤဖဲလဲၣ်တဂၤအဲၣ်ယၤဒိၣ်ကတၢၢ်လဲၣ်. တဘျီဃီန့ၣ် ကစၢ်ယွၤန့ၣ်သ့ၣ်ညါဘၣ်စဲးခဲလၢာ်ခဲဆ့လံ, အိၣ်ဘ့ၣ်ဆ့လၢအမဲာ်ညါလီၤ. ဒီးကလူးသးစၢ်န့ၣ်လဲၤလီၤ. လဲၤဆူအဆိကတၢၢ်န့ၣ်န့ၣ် ပှၤကတိၤတၢ်သ့, ပှၤစံၣ်တဲၤတဲလီၤတၢ်သ့တဂၤအိၣ်လၢပှၤကနၣ်မုာ်လီၤ. အဝဲလဲၤ ဒီးတဲဝဲဒၣ် ကစၢ်တၢ်မၢလီၤအီၤလၢတၢ်သးခုကစီၣ်လီၤ. ဒီးဖဲန့ၣ်န့ၣ် အဝဲအမဲာ်လီၤသပှၢ်လီၤ. တဲဒၣ်ဘၣ်မနုၤလဲၣ်, မၤသးလၢအသးကဒံကဒါလီၤ. အသးကဒံကဒါလီၤ. အဝဲဒ်န့ၣ် မ့ၢ်ဟီသရၣ်ကနၣ်မုာ်, သနာ်က့ဒီး တုၤလၢကလူးဟဲတဲပၠးတၢ်ဂ့ၢ်တၢ်ကျိၤလၢတၢ်မၢလီၤဘျီခီန့ၣ်န့ၣ် အဝဲအသးကဒံကဒါလီၤ. ပှၤခံဂၤတဂၤ ပှၤကူၣ်ဘၣ်ကူၣ်သ့ဒၣ်လီၤ. အဝဲစ့ၢ်ကီး ပမ့ၢ်ကတိၤတၢ်ပှၤပိာ်အခံ, မ့ၢ်တဲတၢ်ပှၤတူၢ်လိာ်, ဒီးဖဲလၢကလူးတဂၤန့ၣ်ဟဲန့ၣ် တဲပၠးတၢ်ဂ့ၢ်တၢ်ကျိၤလၢကစၢ်တၢ်မၢလီၤဘျီခီန့ၣ်န့ၣ် အဝဲစ့ၢ်ကီး အသးကဒံကဒါတဲဒၣ် မ့ၢ်ယဘၣ်လဲၤဒ်လဲၣ်, ယဘၣ်လဲၤဒ်လဲၣ်. မ့ၢ်ကွၢ်တဂၤတဲဒၣ် ဘၣ်မနုၤလဲၣ်, ခံတဂၤတဲဒၣ် မ့ၢ်ယကဘၣ်လဲၤဒ်လဲၣ်. ပှၤသၢဂၤတဂၤန့ၣ်န့ၣ် အဝဲ ကလူးလဲၤလၢအအိၣ်ဒီး ကလူးတဲပၠးအီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး အဝဲန့ၣ်တဲဒၣ် လၢတၢ်သးဆူၣ် လၢတၢ်နံၤကမှံအပူၤန့ၣ် မ့ၢ်ယကဘၣ်လဲၤအခါဖဲလဲၣ်တဲတဘီ, အဝဲလၢတၢ်သးခုအပူၤန့ၣ်န့ၣ် ကတဲာ်ကတီၤဘၣ်အသးလၢကပိာ်ကစၢ်အခံ ကမၤတၢ်အသိးန့ၣ်န့ၣ် အိၣ်ကတဲာ်ကတီၤသးထီဘိဒီး မူခိၣ်ကလူးန့ၣ်န့ၣ် ဒုးကုာ်ထီၣ်အီၤခိၣ်သလုးလီၤ. မူခိၣ်ကလူးဒုးကုာ်ထီၣ်ခိၣ်သလုးလီၤ. အဃိသတးဒီး မုၢ်မဆါတနံၤညါအံၤ လၢပသးသမူအတၢ်လဲၤပူၤန့ၣ် ကစၢ်အတၢ်မၢလီၤပှၤ ပအိၣ်ဂၤမံၤဂၤမံၤလီၤ. ပဘၣ်အိၣ်ကတဲာ်ကတီၤပသးလၢတၢ်ပိာ်ကစၢ်ယွၤအခံစ့ၢ်ကီးန့ၣ်လီၤ. ဖဲတဘျီန့ၣ် ပှၤဂီၢ်မုၢ် ဒီးအါမး ဒီးဖဲန့ၣ်န့ၣ်အိၣ်ဒီးပှၤမၤတၢ်သးခုကစီၣ်သ့ၣ်တဖၣ်အါမးအတၢ်မၤလိန့ၣ် တဲဒၣ်ပှၤကွဲဒၣ် theology ဖးဒိၣ် သရၣ်ဖးဒိၣ်တဂၤလၢအမ့ၢ်ခါပာ်လီၤ. အဝဲပှၤဆူမဲာ်သးကကတိၤတၢ် ဒိၣ်ဒိၣ်မုၢ်မုၢ်လီၤ. လၢအတၢ်ဂ့ၢ်အခိၣ်တီန့ၣ်တဲဒၣ် ယ့ၣ်ၡူးအဲၣ်ယၤယသ့ၣ်ညါ, ဒီးလံာ်စီဆှံန့ၣ်တဲဘၣ်ယၤလီၤ. မုၢ်မဆါတနံၤညါအံၤန့ၣ်န့ၣ် လၢကစၢ်ယ့ၣ်ၡူးခရံာ်အဲၣ်ယၤန့ၣ်န့ၣ် ယသ့ၣ်ညါလၢတၢ်မနုၤလဲၣ်, လံာ်စီဆှံန့ၣ်တဲဘၣ်ယၤလီၤ. အဃိသတးဒီး မ့ၢ်ကလၢပဘၣ်ပာ်တ့ၢ်ကွံာ်တၢ်အိၣ်သးသ့ၣ်တဖၣ် ဒီးပကဘၣ်လဲၤဆူခါဆူညါလီၤ. တဲဝဲဒၣ် ဖဲလၢ BC 334, BC 334, Alexander the Great ဖဲန့ၣ်န့ၣ် အဝဲကလဲၤဒုးဝဲဒၣ်ဖးၡါ ထံအကီၢ်, ဒီးဖဲလၢလဲၤဒိးဒီးချံသ့ၣ်တဖၣ် လဲၤဒိးဒီးထိသ့ၣ်တဖၣ် ဒီးအိၣ်ဒီးအခ့အပှၤအါမးလီၤ. ဖဲလၢလဲၤတုၤလၢကၢၢ်နံၤန့ၣ်န့ၣ် လၢပၢ်ၡါကၢၢ်နံၤန့ၣ် အဝဲမၢဝဲဒၣ်အခ့အပှၤသ့ၣ်တဖၣ် ဒွဲၣ်ကွံာ်ကဘီ ဒွဲၣ်ကွံာ်ချံခဲလၢာ်ခဲဆ့, ဒီးလၢကလဲၤမၤနၢၤတၢ်အဂီၢ်လီၤ. ကလဲၤဒုးတၢ်မၤနၢၤတၢ်အဂီၢ်လီၤ. ဒီးအဝဲအခ့အပှၤသ့ၣ်တဖၣ် ကွၢ်က့ၤဝဲဒၣ် ကက့ၤအဂီၢ်တၢ်မနုၤမးတအိၣ်လၢၤဘၣ်. အခိၣ်နၢ်ဒွဲၣ်ကွံာ်ဝဲဒၣ် ချံထိခဲလၢာ်ခဲဆ့ ကက့ၤစ့ၢ်တသ့လၢၤဘၣ်. ကျဲထဲတမံၤန့ၣ် အဝဲသ့ၣ်ကဘၣ်ဒိကနၣ်ကစၢ်ကလုၢ် ပိာ်ဒုးဒီးမၤနၢၤကွံာ်ထံကီၢ်သ့ၣ်တဖၣ်လီၤ. အဃိသတးဒီး လၢပသးသမူအတၢ်လဲၤပူၤန့ၣ် ဖဲပပိာ်ကစၢ်အခံ ဒ်မ့ၢ်တၢ်ခ့တၢ်ပှၤအသိးန့ၣ် ပကဘၣ်ဒွဲၣ်ကွံာ် ပကဘၣ်ပာ်တ့ၢ်ကွံာ် အိၣ်အါမး ဒီးပကဘၣ်ပိာ်ထီၣ်ကစၢ်အခံ အလုၢ်အပှ့ၤသ့ၣ်တဖၣ်စ့ၢ်ကီးန့ၣ်လီၤ. လံာ်မၢ်ကူးအဆၢဒိၣ် 10 အဆၢဖိ 45 န့ၣ်, အဂ့ၢ်ဒ်အံၤ, ပှၤကညီဖိခွါအံၤ ထဲဘၣ်ဝဲဒ်သိးပှၤကမၤအီၤလၢအခ့အပှၤတၢ်ဘၣ်, မ့ၢ်ဒ်သိးအကမၤအခ့အပှၤတၢ်မၤ, ဒီးဟ့ၣ်လီၤအသးလၢပှၤကညီအါဂၤအပူၤလီၤ. တၢ်ဘျုးဒိၣ်မးန့ၣ်လီၤ.